1 မိၤၡ့ အဆၢဒိၣ် 6 အဆၢဖိ 1 တုၤလၢ 22, 1, ဒီးတၢ်မၤအသးတုၤပှၤကညီအါထီၣ်အသီလၢဟီၣ်ခိၣ်ချၢ, ဒီးဖိမုၣ်တဖၣ်အိၣ်ဖျဲၣ်လၢပဂီၢ်ဒီး, 2, ယွၤအဖိခွါတဖၣ်ထံၣ်ဘၣ်ဝဲလၢပှၤကညီဖိမုၣ်မ့ၢ်အဂ့ၤလီၤ. ဒီးဟံးန့ၢ်အမါဖဲဒၣ်အသးကွံအီၤတဖၣ်န့ၣ်လီၤ. 3, ဒီးယွၤစံးဝဲဒၣ်, ယသးတဂ့ၢ်လိာ်ဘှီလိာ်ဒီးပှၤကညီလီၤထူလီၤယိာ်ဘၣ်. အဂ့ၢ်ဒ်အံၤ, အဝဲဒၣ်မ့ၢ်တၢ်ညါစ့ၢ်ကီးလီၤ. ဘၣ်ဆၣ်ဒီးအမုၢ်နံၤကအိၣ်အနံၣ် 120 လီၤ. 4, ဒီးတၢ်လၢမုၢ်နံၤတဖၣ်န့ၣ် ပှၤနီၢ်ဒိၣ်ဖိတဖၣ်အိၣ်ဝဲလၢဟီၣ်ခိၣ်ချၢလီၤ. ဒီးအိၣ်စ့ၢ်ကီးဝဲလၢအလီၢ်ခံန့ၣ် ဖဲယွၤအဖိခွါလဲၤနုာ်လၢပှၤကညီအဖိမုၣ်အအိၣ်, ဒီးအဝဲသ့ၣ်ဆံးစၢ်န့ၢ်တၢ်လၢအဂီၢ်လီၤ. ဒီးအဝဲသ့ၣ်တဖၣ်န့ၣ် ကဲထီၣ်စ့ၢ်ကီးပှၤအဒိၣ်အထီ, ပှၤလၢအမံၤဟူသၣ်ဖျါလၢပျၢၤလီၤ. 5, ဒီးယွၤထံၣ်ဝဲလၢပှၤကညီအတၢ်ဒဲးဘးန့ၣ် မ့ၢ်အဒိၣ်လၢဟီၣ်ခိၣ်ချၢ, ဒီးကယဲၢ်အုၣ်တၢ်ကူၣ်ဆိကမိၣ်လၢအသးတမံၤလၢ်လၢ်န့ၣ် မ့ၢ်ထဲအအၢအသီကိးမုၢ်နံၤမုၢ်နၤဒဲးလီၤ. 6, ဒီးမ့ၢ်အတ့လီၤပှၤကညီလၢဟီၣ်ခိၣ်ချၢဒီး ယွၤပာ်ယၢ်လီၤက့ၤအသး, ဒီးအသးအုးလၢအသးကံၢ်ပူၤလီၤ. 7, ဒီးယွၤစံးဝဲဒၣ်, ပှၤကညီလၢယတ့အီၤန့ၣ် ယကမၤဟးဂီၤကွံာ်အီၤလၢဟီၣ်ခိၣ်ချၢ, လၢပှၤကညီပၢၢ်လၢဆၣ်ဖိကီၢ်ဖိ, ဒီးတၢ်အစွါအစွဲ, ဒီးထိၣ်ဧိၤလံာ်ဧိၤလၢတၢ်ဖီဖီလီၤ. အဂ့ၢ်ဒ်အံၤ, မ့ၢ်ယတ့လီၤအီၤဒီး ယပီၢ်ယၢ်လီၤက့ၤယသးလီၤ. 8, မ့မ့ၢ်စီၤနိအၤဘၣ်ဘျုးလၢယွၤအမဲာ်ညါလီၤ. 9, အအံၤမ့ၢ်စီၤနိအၤအစၢၤအသွဲၣ်, ဒီးစီၤနိအၤမ့ၢ်ပှၤအတီ, ဒီးပှၤလၢအပှဲၤလၢပှၤတစိၤဒၣ်အီၤအကျါလီၤ. စီၤနိအၤလဲၤတၢ်ဒီးယွၤလီၤ. 10, ဒီးစီၤနိအၤထီၣ်ဖိ, အဖိခွါသၢဂၤ, စီၤၡ့ၣ်, ဒီးစီၤဃၣ်, ဒီးစီၤယ့းဖ့သးလီၤ. 11, ဒီးဟီၣ်ခိၣ်အၢဝဲလၢယွၤမဲာ်ညါ, ဒီးဟီၣ်ခိၣ်လၢပှဲၤဝဲဒီးတၢ်မၤဆူၣ်မၤစိးလီၤ. 12, ဒီးယွၤကွၢ်လီၤလၢဟီၣ်ခိၣ်ချၢဒီးကွၢ်ကွၢ်, မ့ၢ်အအၢအသီလီၤ. အဂ့ၢ်ဒ်အံၤ, ကယဲၢ်တၢ်ဖံးတၢ်ညၣ်မၤအၢအီၤအကျဲလၢဟီၣ်ခိၣ်ချၢခဲလၢာ်လီၤ. 13, ဒီးယွၤစံးဘၣ်စီၤနိအၤ, တၢ်ညၣ်ခဲလၢာ်အကတၢၢ်ဟဲထီၣ်လံလၢယမဲာ်ညါလံ. အဂ့ၢ်ဒ်အံၤ, ဟီၣ်ခိၣ်လၢပှဲၤဝဲဒီးတၢ်မၤဆူၣ်မၤစိးလၢအဝဲသ့ၣ်အဃိဒီး, ကွၢ်ကွၢ်, ယကမၤဟးဂီၤကွံာ်အီၤဒီးဟီၣ်ခိၣ်လီၤ. 14, မၤကဘီလၢသ့ၣ်ကိးဖးလၢနဂီၢ်တက့ၢ်. နဘၣ်မၤဒၢးသ့ၣ်တဖၣ်လၢကဘီအပူၤ, ဒီးလၢညါမ့ၢ်ဂ့ၤ, လၢခိမ့ၢ်ဂ့ၤ, နဘၣ်ဖှူအီၤဒီးတၢ်ဖှူလီၤ. 15, ဒီးနဘၣ်မၤအီၤဒ်အံၤ, ကဘီအထီန့ၣ်အပျၢ် 300, အဒီဃီၣ်န့ၣ်အပျၢ် 50, ဒီးအကစီၣ်ထီၣ်န့ၣ်အပျၢ် 30 လီၤ. ဒီးနဘၣ်မၤတၢ်ထူၣ်ဖျိလၢကဘီအပူၤလီၤ. 16, ဒီးအဖီခိၣ်န့ၣ် နဘၣ်မၤဝံၤလၢတပျၢ်, ဒီးကဘီအတြဲၤန့ၣ် နဘၣ်ပာ်လၢအကပၤလီၤ. နဘၣ်မၤအဒၢးလၢအခီၣ်ထံးတတီၤ, ခံတတီၤ, ဒီးသၢတတီၤလီၤ. 17, ဒီးကွၢ်ကွၢ်, ယဲဒၣ်အံၤ, ယဒုးဟဲထီၣ်ယဲထံလုၢ်ဘၢတၢ်လၢဟီၣ်ခိၣ်ချၢ, လၢအကမၤဟးဂီၤကွံာ်ကယဲၢ်တၢ်ညၣ်လၢအအိၣ်ဒီးတၢ်မူအသါလၢမူခိၣ်အဖီလာ်လီၤ. ကယဲၢ်တၢ်အိၣ်လၢဟီၣ်ခိၣ်ချၢကသံကွံာ်ကိးမံၤဒဲးလီၤ. 18, မ့မ့ၢ်နဒၣ်အံၤ, ယကမၤဂီၤမၤကျၢၤ ယတၢ်အၢၣ်လီၤအီလီၤဒီးနၤ, ဒီးနဘၣ်လဲၤနုာ်လၢကဘီအပူၤ, ဒီးနဖိခွါသ့ၣ်, ဒီးနမါ, ဒီးနဖိခွါအမါသ့ၣ်တဖၣ်အိၣ်ဒီးနၤလီၤ. 12 ဒီးနဘၣ်ဒုးလဲၤနုာ်တၢ်ခံဒုလၢကယဲၢ်တၢ်သးအကျါ, လၢတၢ်ကိးကလုာ်ဒဲးအကျါ ဆူကဘီအပူၤ, ဒ်သိးအကမူဒံးဒီးနၤ, အမိၢ်ဒီးအဖါဘၣ်အိၣ်လီၤ. 20 ထိၣ်ဖိလံၣ်ဖိဒ်အကလုာ်အသိး, ဒီးဆၣ်ဖိကီၢ်ဖိဒ်အကလုာ်အသိး, ကယဲၢ်တၢ်အစွါအစွဲလၢဟီၣ်ခိၣ်ချၢဒ်အကလုာ်အသိးန့ၣ်, ခံဒုခံဒုလၢကိးကလုာ်ဒဲးအကျါ, ကဟဲဆူနအိၣ်ဒ်သိးအကမူဒံးလီၤ. 21 ဒီးဟံးန့ၢ်ဆူနအိၣ် တၢ်အီၣ်ကိးမံၤဒဲးလၢတၢ်အီၣ်အီၤအကျါန့ၣ်တက့ၢ်. ဒီးနဘၣ်ပာ်ဖှိၣ်လၢနဂီၢ်, ဒီးကကဲထီၣ်တၢ်အီၣ်လၢနဂီၢ်, ဒီးလၢအဝဲသ့ၣ်အဂီၢ်လီၤ. 22 ဒ်န့ၣ်အသိး စီၤနိအၤမၤဝဲ, ဒ်ကယဲၢ်တၢ်လၢယွၤမၢလိာ်အီၤအသိးန့ၣ်, မၤဝဲဒ်န့ၣ်အသိးလီၤ.